အဝဲအံၤန့ၣ် ကစၢ်ယွၤအဘျုးအဖှိၣ် ယဟဲထံၣ်လိာ်သးလၢတံကၢ်နီၤ, အဝဲပတံဝဲဟးတအါတိၢ်အါယၢ်ဘၣ်မ့ၢ်နီၤ, အခဲအံၤန့ၣ် ပမုၢ်ဂၤအိၣ်လၢထံယိန့ၣ် လၢနီၢ်ခိတၢ်ဆူးတၢ်ဆါအပူၤ, အဃိန့ၣ်န့ၣ် အဝဲပဒီပုၢ်ဝဲၢ်မုၣ်တဂၤနီၤ, လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ် ပှၤမုၣ်ကမဲ ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ, ပတဲမးလၢပှၤဟးတအါတိၢ်အါယၢ်သ့ၣ်တဖၣ်, အဃိန့ၣ်န့ၣ် ဆှၢလီၤဝဲဒၣ်တၢ်မၤဘူၣ်မၤတီၢ် လၢအဝဲနဟံၣ်ဖိဃီဖိအဂီၢ်, တဲမးနီၤ, အဃိန့ၣ် ပကတဲမးလၢဆှၢလီၤဝဲဒၣ်တၢ်မၤဘူၣ်မၤတီၢ် အဃိန့ၣ်န့ၣ် လၢပမုၢ်ဂၤထီၣ်တၢ်ဆါဟံၣ် ဒီး လၢပတံစ့ၢ်ကီး ဟးထီၣ်ဟးလီၤတအါယၢ်ဘၣ်, အဃိန့ၣ်န့ၣ် လၢတၢ်သးအိၣ်ဆီၣ်ထွဲမၤစၢၤနၤ သၢမၢမ့ၢ်နီၤ, လၢက့ယိၤမ့ၢ်နီၤ, အဃိန့ၣ်န့ၣ် အဝဲန့ၣ် ဘၣ်တၢ်ဆီၣ်ထွဲမၤစၢၤနၤလၢပဒီပုၢ်ဝဲၢ်မုၣ်တဂၤ လၢယမံၤယသၣ်တအဲၣ်ဝဲဘၣ်, အဃိန့ၣ်န့ၣ် ခီပညီလၢနဒိးန့ၢ်ဘၣ်ဝဲဒၣ် အဝဲလၢတံကၢ်အဂီၢ်န့ၣ် သၢမၢမ့ၢ်နီၤ. အဝဲန့ၣ်သၢမၢ, အဃိန့ၣ်န့ၣ် လၢနဒိးန့ၢ်ဘၣ်ဝဲဒၣ်တၢ်မၤဘူၣ်သၢမၢ, အခီပညီလၢနကသူအီၤလၢနဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢမုၢ်ဂၤအိၣ်တဆူၣ်အိၣ်တချ့ဘၣ်အဂီၢ်မ့ၢ်ဂ့ၤ, အခီပညီလၢတၢ်လိၣ်တၢ်လဲၤလၢဟံၣ်ဃီအဂီၢ်မ့ၢ်ဂ့ၤ, ဘၣ်မနုၤလဲၣ် ဆၢကတီၢ်ခဲအံၤဒီးမူခိၣ်စူၤလီၤလံ, တၢ်လိၣ်တၢ်လဲၤဒုးအိၣ်ဝဲအါမး, အဃိန့ၣ်န့ၣ် နအဲၣ်ဒိးကတိၤစံးဘျုးစၢၤစၢၤဝါက့ၤအီၤယါမ့ၢ်နီၤ. စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ဝံသးစူၤ subscribe န့ၢ်ဘၣ်ယၤ ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. တဲသုမ့ၢ်နီၤ. ဆၢဂ့ၤဆၢဝါ အိၣ်ဆူၣ်အိၣ်ချ့ဒီး မၤန့ၢ်အီၣ်ယၢအီၣ်ပှဲၤဒၣ်ဝဲ, အိၣ်ဆူၣ်အိၣ်ချ့ဒီးယုၢ်လီၤစိၤ. မ့ၢ်မ့ၢ်မ့ၢ်, တၢ်ဘျုးဒိၣ်မးလီၤ. မ့ၢ်မ့ၢ်, တၢ်ဘျုးဒိၣ်မးလီၤ. ပစံးဘျုးက့ၤ ပှၤလၢသးအိၣ်ဆီၣ်ထွဲမၤစၢၤဒၣ်, ပစံးဘျုးက့ၤ ကစၢ်ယွၤအဘျုးအဖှိၣ်, ပစံးဘျုးက့ၤ ပဒီပုၢ်ဝဲၢ်လၢသူၣ်အိၣ်သးအိၣ်ဆီၣ်ထွဲမၤစၢၤဝဲဒၣ် ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ, ပှၤဟးတအါတိၢ်အါယၢ်ဘၣ်, အဝဲဟးဝဲဒၣ်တူၢ်ကျဲတူၢ်ကျဲ ဟးတအါယၢ်ဘၣ်မ့ၢ်နီၤ, အဝဲ ဆၢထၢၣ်မးတဂၢၢ်အဘၣ်, အဃိန့ၣ်န့ၣ် အခဲအံၤဟီဒုဒီး ပမုၢ်ဂၤဟီဒုအိၣ်ပယီၤလၢတၢ်ဆါဟံၣ်, အဃိန့ၣ်န့ၣ် ပနာ်သပှၢ်တၢၢ်လၢသုစုတၢ်ဟ့ၣ် ယွၤတၢ်ဆိၣ်ဂ့ၤဘၣ်အါကလီၤဘၣ်သုလိၤ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, မၤနီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါ, အဝဲအံၤမ့ၢ်ဝဲဒၣ် ပတၢ်ကတိၤစံးဘျုးဒီး ဆၢဂ့ၤဆၢဝါဘၣ်က့ၤ ပတံၤသကိးလၢသူၣ်အိၣ်သးအိၣ်ဆီၣ်ထွဲမၤစၢၤဒၣ်, ယွၤတၢ်ဆိၣ်ဂ့ၤဘၣ်အါကလီၤဘၣ်လၢသုလိၤကိးဂၤ, အဝဲမ့ၢ်ဝဲဒၣ် ပတၢ်ကတိၤစံးဘျုးဒီးဆၢဂ့ၤဆၢဝါက့ၤ အဝဲသ့ၣ်ဒိၣ်မးန့ၣ်လီၤ. မ့ၢ်တၢ်ဘျုးဒိၣ်မးလီၤ. တၢ်ဘျုး တၢ်ဘျုး တၢ်ဘျုး.